ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ၣ်ထီၣ် 12 သီ 2023 ဒီးပကမၤလိသကိးလံာ်ယိၤဘး အဆၢဒိၣ် 8 အဆၢဖိ 1 ပလၢ 22 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, ပစံးဘျုးက့ၤနၤလီၤ. တနံၤဘၣ်တနံၤ တသီဘၣ်သီ နအိၣ်ဒီးပှၤ နဆိၣ်ဂ့ၤပှၤလၢပတၢ်မၤလိနကလုၢ်နကထါ, ပစံးဘျုးက့ၤနၤလီၤ. ဒီးပဒိၣ်ထီၣ်အါထီၣ်လၢကစၢ်ယွၤအကလုၢ်ကထါအပူၤအသိးန့ၣ်ဒီး လၢတၢ်နာ်, ဒီးလၢတၢ်မုၢ်လၢ် ဒီးလၢတၢ်ဖံးတၢ်မၤ, ဒီးကစၢ်ဆိၣ်ဂ့ၤက့ၤပှၤပဟံၣ်ဖိဃီဖိသ့ၣ်တဖၣ် ပှဲၤဒီးတၢ်သူၣ်ခုသးခု ဖိပလံၤ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိသ့ၣ်တဖၣ် ပကသူၣ်ပိၢ်သးဝး လၢတၢ်မၤလိကစၢ်ယွၤအကလုၢ်ကထါအပူၤဒီး ပသုတဆံးလီၤစှၤလီၤတဂ့ၤကသ့, ဒီးပကလဲၤသကိးဆူတၢ်လၢတၢ်ပှဲၤလၢကစၢ်ယွၤအပူၤဒီး ယွၤအတၢ်မ့ၢ်တၢ်တီသ့ၣ်တဖၣ် ကပၢက့ၤတၢ်လၢကီၢ်တဘ့ၣ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤဘး အဆၢဒိၣ် 8 အဆၢဖိ 1 ပလၢ 22 တၢ်ဂ့ၢ်မိၢ်ပှၢ် လၢခ့ခါကျိာ်အံၤန့ၣ် စံးဝဲဒၣ်လၢစီၤဘံလဒၤလီၤ. စီၤဘံလဒၤအခီပညီန့ၣ်န့ၣ် the son of contention န့ၣ်လီၤ. တၢ်ထီဒုၣ်ထီဒါ တၢ်ဂ့ၢ်လိာ်ဘှီလိာ်အဖိခွါလီၤ. အဝဲထီဒုၣ်ထီဒါဒီးဂ့ၢ်လိာ်ဘှီလိာ်တၢ်ဒီး စီၤယိၤဘးလီၤ. J. Vernon McGee အံၤန့ၣ် အဝဲတဲဒၣ်လၢ တၢ်လၢစီၤဘံလဒၤန့ၣ်န့ၣ် မ့ၢ်ဝဲဒၣ် traditionalist လီၤ. ပှၤလၢအပာ်ဒိၣ်ဝဲဒၣ်တၢ်စံၣ်ဃဲၤတဲဃဲၤယဲန့ၣ်လီၤ. ဝဲပှၤကညီစ့ၢ်ကီးန့ၣ် ပအိၣ်ဒီးတၢ်စံၣ်ဃဲၤတဲဃဲၤ လၢကလီဝါဟဲစိာ်န့ၢ်ပှၤ လံာ်ထူလံာ်စ့ လံာ်ပာ်ယွၤ လံာ်လီၤမၢ်ဖျါလၢကိၢ်လၢ် ကလီဝါဟဲစိာ်န့ၢ်ပှၤဝံၤဒီး ပစူၢ်က့ၤနာ်က့ၤတၢ်ဝံၤဒီး အခဲအံၤန့ၣ် ပတသ့ကနာ်က့ၤလံာ်ထူလံာ်စ့လံာ်ပာ်ယွၤလၢ ပတဲက့ၤဒၣ်တၢ်လၢအပူၤကွံာ်ဒီး အခဲအံၤန့ၣ် ပကဘၣ်အိၣ်မူက့ၤန့ၣ် အိၣ်ဒ်န့ၣ်လီၤ. အဃိသတးစီၤဘံလဒၤန့ၣ်န့ၣ် မ့ၢ်ဝဲဒၣ် traditionalist လီၤ. The Harper Study Bible ညါပူၤန့ၣ် တဲဒၣ်လၢ the speech of Bildad, Bildad calls Job hypocrites and urges repentance. တၢ်လၢစီၤဘံလဒၤန့ၣ် ကိးဝဲဒၣ် စီၤယိၤဘးဒ်အမ့ၢ်ပှၤပာ်တီပာ်လိၤအသး အဃိသတးန့ၣ်န့ၣ်ဒီး အဝဲဒၣ်ဟ့ၣ်ဂံၢ်ဟ့ၣ်ဘါဒၣ်လၢ စီၤယိၤဘးကပီၢ်ယၢ်လီၤက့ၤအသးအံၤန့ၣ်လီၤ. Bible Knowledge Commentary အံၤန့ၣ်န့ၣ် အဝဲနီၤလီၤဝဲဒၣ်တၢ်ဂ့ၢ်လွံၢ်မံၤလီၤ. တၢတမံၤအံၤန့ၣ် Bildad's defense of God's justice. စီၤဘံလဒၤအဝဲဒၣ် ဂ့ၢ်လိာ်တၢ်လၢ ထီဒါဝဲဒၣ်လၢကစၢ်ယွၤန့ၣ် မၤဒၣ်တၢ်တီတၢ်လိၤတနဲနဲလီၤ. အခဲအံၤန့ၣ်န့ၣ် ကစၢ်ယွၤန့ၣ် ပှၤလၢအတီအလိၤန့ၣ်ဆိၣ်ဂ့ၤဝဲလီၤ. အခဲအံၤန့ၣ် နဘၣ်ဆူးဘၣ်ဆါန့ၣ် မ့ၢ်လၢနတၢ်ဒဲးဘးအိၣ်, ဒီးစီၤဘံလဒၤဒ်ဒီး အဝဲတဲဒၣ်လၢကစၢ်ယွၤအအိၣ်လၢ ကစၢ်ယွၤန့ၣ် မၤတၢ်တီတၢ်လိၤအံၤန့ၣ်လီၤ. အဆၢဖိ 1 ပလၢ 7 လီၤ. ခံမံၤတမံၤန့ၣ် Bildad's proofs from history. စီၤဘံလဒၤန့ၣ် အဝဲကတိၤတၢ်လၢတၢ်စံၣ်စိၤတဲစိၤ အတၢ်အိၣ်အသး တၢ်မၤအသး လၢတၢ်စံၣ်စိၤတဲစိၤအပူၤန့ၣ်န့ၣ် အခီပညီန့ၣ် ပှၤတီပှၤလိၤဆဲန့ၣ် ဘၣ်ဆိၣ်ဂ့ၤလီၤ. ပှၤလၢတတီတလိၤဆဲန့ၣ် ဘၣ်နးဘၣ်ဖှီၣ် ဘၣ်ဆူးဘၣ်ဆါ ဘၣ်ကီဘၣ်ခဲ ဒ်န့ၣ်အသိးန့ၣ်လီၤ. သၢမံၤတမံၤအံၤန့ၣ် Bildad's illustrations from nature. စီၤဘံလဒၤအဝဲဟ့ၣ်ဒိဟ့ၣ်တဲာ်ဝဲဒၣ်လၢ nature ကပံာ်မံတအိၣ်အဃိသတးန့ၣ် ရှဲကမဲထီၣ်ဧါ. အခီပညီန့ၣ် နတၢ်ဆူးတၢ်ဆါဝဲန့ၣ် မ့တမ့ၢ်နတၢ်ဒဲးဘးအိၣ်အဃိသတးန့ၣ်န့ၣ်ဒီး နတၢ်ဆူးတၢ်ဆါန့ၣ်ကအိၣ်ထီၣ်ဧါ, တၢ်ဒ်န့ၣ်အသိးန့ၣ်လီၤ. ဒီးလွံၢ်မံၤတမံၤန့ၣ် Bildad's claim after offer, Bildad's claim offer of hope. စီၤဘံလဒၤန့ၣ် ဟ့ၣ်ဝဲဒၣ်တၢ်မုၢ်လၢ်ဖိ တစဲးဖိလၢအခီပညီန့ၣ်န့ၣ် စီၤယိၤဘးအဂီၢ်အံၤန့ၣ်လီၤ. ဒီး John C. Maxwell တဲဒၣ်လၢ Job should repent. အဝဲအခိၣ်တီန့ၣ် ဟ့ၣ်တဂၤလၢစီၤယိၤဘး အဝဲန့ၣ်န့ၣ် ကြၢးပီၢ်ယၢ်လီၤက့ၤအသး အဝဲစီၤဘံလဒၤန့ၣ် တဲဝဲဒၣ်လၢ စီၤယိၤဘးကြၢးပီၢ်ယၢ်လီၤက့ၤအသးအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် တၢ်ဂ့ၢ်မိၢ်ပှၢ်ပပာ်ဒီး စံၣ်ညီၣ်ခီၣ်ထံး ကစၢ်ယွၤအတၢ်စံၣ်ညီၣ်လၢကစၢ်ယွၤမၤဝဲသ့ၣ်တဖၣ် တၢ်အခီၣ်ထံး လၢတၢ်အခီၣ်ထံးလၢကစၢ်ယွၤမၤဝဲသ့ၣ်တဖၣ်န့ၣ် ယွၤမၤဝဲ, စံၣ်ညီၣ်ခီၣ်ထံးယွၤမၤဝဲ, တၢ်စံၣ်ညီၣ်လၢတၢ်တီတၢ်လိၤ တၢ်အခီၣ်ထံးသ့ၣ်တဖၣ် လၢတၢ်တီတၢ်လိၤ တၢ်ခဲလၢာ်န့ၣ် ကစၢ်ယွၤမၤဝဲလီၤ. အဝဲစီၤဘ့းဒးတဲဒၣ် ကစၢ်ယွၤန့ၣ် တမၤတၢ်တတီတလိၤဘၣ်, တမၤတၢ်ဒ့တၢ်တအိၣ်ဒီးအဂ့ၢ်အဝီအခီၣ်ထံးခီၣ်ဘိအသိးဘၣ်. နတၢ်ဒဲးတူၢ် နတၢ်ဒဲးဘး နတၢ်အၢတၢ်သီနဘၣ်ကွၢ်အိၣ်ဒီး အခီပညီန့ၣ်န့ၣ် နတၢ် အခီပညီ နတၢ်သရူးတၢ်ကမၣ်တၢ်ဒဲးဘးန့ၣ်လီၤ. အဝဲအဲၣ်ဒိးတဲဒ်န့ၣ်လီၤ. စံၣ်ညီၣ်ခီၣ်ထံးယွၤမၤဝဲ, ကပံာ်တအိၣ် ဆှဲတမဲ, ကပံာ်မ့ၢ်တအိၣ်န့ၣ် ဆှဲကိးမ့န့ၣ် မဲထီၣ်ဝဲတသ့ဘၣ်. ကပံာ်မ့ၢ်တအိၣ်န့ၣ် သ့ၣ်န့ၣ်မဲထီၣ်, တၢ်မုာ်တၢ်ဘိန့ၣ်မဲထီၣ်တသ့. အဃိသတးန့ၣ် နတၢ်ဒဲးဘးအိၣ်အဃိသတးန့ၣ်ဒီး ခဲအံၤန့ၣ် တၢ်အၢတၢ်သီဆၢန့ၣ် ဟဲဘၣ်နၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်ခိၣ်တီလၢပဝဲပမၤလိသကိးလီၤ. ဒီးတၢ်ကလုၢ်ထူအီၤန့ၣ်န့ၣ် ဖဲအဆၢဖိ 20, အဆၢဒိၣ် 8 အဆၢဖိ 20 န့ၣ် စံးဝဲဒၣ်, ကွၢ်ကွၢ်, ယွၤတညိကွံာ်ဘၣ်, ယွၤတညိကွံာ်ပှၤအလၢအပှဲၤဘၣ်, ဒီးတဟံးဃာ်ပှၤတီပှၤလိၤအစုဘၣ်. အဃိသတးန့ၣ်ဒီး စီၤဘံးလဒၤန့ၣ်တဲဒၣ်, ကစၢ်ယွၤန့ၣ်တညိကွံာ်ပှၤတီလိၤဘၣ်, ကစၢ်ယွၤန့ၣ်တဟံးဃာ်ဝဲဒၣ် ပှၤတတီတလိၤအစုဘၣ်အံၤန့ၣ်လီၤ. ကစၢ်ယွၤန့ၣ် ဒ်အကျဲမ့ၢ်ကျဲတီအသိးန့ၣ် မၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ပအိၣ်မူလၢတၢ်မနုၤအဖီခိၣ်လဲၣ်. ပအိၣ်မူလၢ historical အဖီခိၣ်ဧါ. ပအိၣ်မူလၢတၢ်စံၣ်စိၤတဲစိၤအဖီခိၣ်ဧါ. တၢ်စံၣ်စိၤတဲစိၤကွဲးအသးလၢပပှၤကလုာ်ပှၤကညီ ကဒိးန့ၢ်ဘၣ်က့ၤလံာ်ထူလံာ်စ့လံာ်ပာ်ယွၤ, အဝဲအံၤန့ၣ် ပလုၢ်ပလၢ်ပထူသနူ ကညီမုၣ်ဖိကဒိၣ်စိ, အဝဲအံၤန့ၣ် traditionalist န့ၣ် historical people န့ၣ် အဝဲနကွၢ်က့ၤတၢ်စံၣ်စိၤတဲစိၤ တၢ်ဒ်န့ၣ်အသိးအဃိသတးန့ၣ်ဒီး ဒ်တၢ်စံၣ်ဃဲၤတဲဃဲၤအသိး, ဒ်တၢ်စံၣ်စိၤတဲစိၤအသိး, အခီပညီမ့ၢ်ပအိၣ်မူဒ်န့ဆၢၣ်အတၢ်မၤအသိး, တၢ်အသိး, ပကတိၤတၢ်လၢတၢ်မနုၤအဖီခိၣ်လဲၣ်, ဒ်နတၢ်လဲၤခီဖျိအသိး တဘျီတခီၣ်န့ၣ် ပကတိၤတၢ်, ဒ်ကစၢ်ယွၤအတၢ်မ့ၢ်တၢ်အသိး တဘျီတခီၣ်န့ၣ် ပကတိၤတၢ်. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ်န့ၣ်ဒီး ပကအိၣ်မူလၢမနုၤတမံၤအဖီခိၣ်လဲၣ်. အဃိသတးန့ၣ်ဒီး ပဘၣ်အိၣ်မူဒၣ်လၢဒၣ်တၢ်နာ်ယွၤ, တၢ်သန့ၤအသးလၢယွၤ, တၢ်ပာ်ဒိၣ်ကစၢ်ယွၤလၢာ်လၢာ်ဆ့ဆ့လီၤ. ပဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်, တၢ်စံၣ်စိၤတဲစိၤန့ၣ်န့ၣ် အိၣ်ဒၣ် အခီပညီန့ၣ် history repeats itself လီၤ. အခီပညီန့ၣ်န့ၣ် တၢ်လဲၤအသးတဆီဘၣ်တဆီ, အၢတဘျီဘျီ ဂ့ၤတဘျီဘျီ, ဒ်သိး renewal process သ့ၣ်တဖၣ် လၢလံာ် အခီပညီန့ၣ် လံာ်စံၣ်ညီၣ်ကွီၢ်ညါပူၤန့ၣ်န့ၣ် လဲၤသးတဝီဝံၤတဝီ, အခီပညီ ပှၤအံၣ်စရ့လးဖိပာ်ဒိၣ်ကစၢ်ယွၤ, ဃၣ်က့ၤအသးဆူကစၢ်ယွၤအအိၣ်ဒီး ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤဆိၣ်ဂ့ၤအီၤဒီး အဝဲသ့ၣ်တဖၣ်န့ၣ် ဘၣ်ဘျုးဘၣ်ဖှိၣ်, ဒီးမၤနၢၤဝဲဒၣ်အဒုၣ်အဒါသ့ၣ်တဖၣ်, ဒီးအဒုၣ်အဒါသ့ၣ်တဖၣ်န့ၣ် အခီပညီန့ၣ်န့ၣ် ပၢဘၣ်ဝဲဒၣ်လၢခံန့ၣ် အဝဲသ့ၣ်သးပ့ၤနီၣ်ကစၢ်ယွၤ, ဒီးကစၢ်ယွၤတပာ်ဒိၣ်ပာ်ကဲလၢကစၢ်ယွၤလဲၤသးမၤတၢ်အၢတၢ်သီ, ဒီးလၢခံန့ၣ် အဒုၣ်အဒါသ့ၣ်တဖၣ်န့ၣ် မၤနၢၤအီၤ, ဒီးလၢခံန့ၣ် ပီၢ်ယၢ်လီၤက့ၤအသး, အဒုၣ်အဒါမၤနၢၤအီၤဒီး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ပီၢ်ယၢ်လီၤက့ၤအသးဒီးကစၢ်ယွၤဆိၣ်ဂ့ၤက့ၤအီၤ, အဝဲန့ၣ် historical process ဒီးပတဲလၢ renewal cycle န့ၣ် အိၣ်သးဒ်န့ၣ်အဃိဒီး နကအိၣ်မူဒၣ်လၢ renewal အညါပူၤလီၤဧါ. ဒီးပတဲစ့ၢ်ကီးလၢ the strict pattern, the strict pattern ပှၤခရံာ်ဖိအတၢ်အိၣ်မူန့ၣ်န့ၣ် ကဘၣ်အိၣ်မူလၢ အခီပညီန့ၣ်န့ၣ် တၢ်သီထီၣ်က့ၤတပယူာ်ဃီလီၤ. ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီအံၤန့ၣ်လီၤ. အဃိသတးန့ၣ် နကဘၣ်သီထီၣ်က့ၤတပယူာ်ဃီ ဘၣ်ဆၣ်က့န့ၣ် nominalism လီၤန့ၣ် အဝဲသ့ၣ်တဖၣ်န့ၣ်တဲဒၣ်လၢ တစိၤဘၣ်တစိၤတစိၤ ပမ့ၢ်အိၣ်မူလၢ ပဝဲပမ့ၢ်အိၣ်မူလၢတၢ်တီတၢ်လိၤ ပဖိပလံၤဆဲန့ၣ် တသ့ကနၣ်တၢ်လၢ လၢခံတစိၤအံၤန့ၣ်န့ၣ် အခီပညီန့ၣ် ဘၣ်သ့ၣ်သ့ၣ်ကထီဒါ လၢခံတစိၤန့ၣ် ကမၤက့ၤတၢ်အၢတၢ်သီ ဒီးလၢခံကဘၣ်ကီဘၣ်ခဲဒီး အဝဲန့ၣ်န့ၣ် အဝဲသ့ၣ်တဲဒၣ်လၢ nominalism န့ၣ် ဟဲနုာ်လီၤက့ၤတစိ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 ၤ ဘၣ်ဆၣ်က့န့ၣ်ဒီး လၢ အခီပညီန့ၣ်န့ၣ် လၢလံာ်တၢ်သးခုကစီၣ်အပူၤအံၤန့ၣ် တဲဒၣ်လၢ ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်တၢ်အမ့ၢ်တၢ်တ့အသီလီၤ. တၢ်အလီၢ်လံၤတဖၣ်န့ၣ် ပူၤကွံာ်ဝဲ, ဒီးတၢ်ခဲလၢာ်န့ၣ်ကဲထီၣ် တၢ်အလီၢ်လံၤတပူၤကွံာ်ခဲလၢာ်, တၢ်အလီၢ်လံၤန့ၣ်အိၣ်တ့ၢ်တနီၤ, အိၣ်တ့ၢ်တနီၤဒီး တၢ်အိၣ်မူန့ၣ်သီထီၣ်က့ၤအသးတသ့နီတဘျီ. အဃိသတးန့ၣ် ပဘၣ်ညိကွံာ်တၢ်အလီၢ်လံၤသ့ၣ်တဖၣ်ခဲလၢာ်ခဲဆ့ဒီး ပကဘၣ်အိၣ်မူက့ၤလၢတၢ်အသီထီၣ်က့ၤ, သီထီၣ်က့ၤတပယူာ်ဃီဆူတၢ်လၢတၢ်ပှဲၤလၢ ပကစၢ်သးဘိယ့ၣ်ၡူးခရံာ်အပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤတမၤဒၢက့ၤစံၣ်ညီၣ်, တၢ်လၢကစၢ်ယွၤအတၢ်စံၣ်ညီၣ်န့ၣ် ကစၢ်ယွၤစံၣ်ညီၣ်ဒၣ်တီတီလိၤလိၤလီၤ, တမၤဒၢက့ၤဘၣ်. ပှၤအတီအလိၤန့ၣ် ကစၢ်ယွၤဆိၣ်ဂ့ၤအီၤန့ၣ် အဝဲကစၢ်ယွၤအတၢ်မ့ၢ်တၢ်တီလီၤ. ယွၤတမၤဒၢက့ၤစံၣ်ညီၣ်, ခီၣ်ထံးဆံးလၢခံဒိၣ်ထီၣ်, အခီပညီန့ၣ်ဒီး နမ့ၢ်ပီၢ်ယၢ်လီၤက့ၤနသးအဃိသတးန့ၣ် အခီၣ်ထံးန့ၣ် မ့ၢ်ဆံးဘၣ်ဆၣ်က့ၤအီၤန့ၣ်ဒီး လၢခံန့ၣ် နကဒိၣ်ထီၣ်လီၤ. အခီပညီန့ၣ် ယွၤန့ၣ် အခီၣ်ထံးန့ၣ်ကဆံး, အဝဲန့ၣ်ယွၤအတၢ်သိၣ်တၢ်သီလီၤ. အခီၣ်ထံးမ့ၢ်ဆံးလၢခံန့ၣ်ဒီး တၢ်မုာ်တၢ်ဘိ တၢ်မဲတၢ်မါ အခီၣ်ထံးဆံးဘၣ်ဆၣ် လၢခံန့ၣ်ဒိၣ်ထီၣ်ဝဲတဆီတဆီန့ၣ်လီၤ. အဝဲ ခီၣ်ထံးဆံးလၢခံဒိၣ်ထီၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဒိၣ် 8 အဆၢဖိ 1 ပလၢ 7 လီၤ. ဒီးပှၤရူၤဃာ်ဖိစီၤဘံလတၢ်ကတိၤတၢ်ဒီးစံးဝဲဒၣ်, နကတိၤတၢ်န့ၣ်တဖၣ်, ဒီးနထးခိၣ်ကတိၤတၢ် ကကဲထီၣ်ကလံၤဆူၣ်ဆံးအံၤလဲၣ်. အခီပညီန့ၣ်န့ၣ်ဒီး စီၤယိၤဘးစၣ်မီၤန့ၣ်ဒီး အဝဲကတိၤတၢ် အိၣ်မူလၢတၢ်တီတၢ်လိၤလီၤ. ပှၤအလၢအပှဲၤလီၤ, ပှၤလၢအပျံၤယွၤ ပှၤဟးဆှဲး, နကလံၤဟဲဆူၣ်ဝဲအံၤလီၤဒီး ကလံၤကဆူၣ်ဆံးအံၤလဲၣ်. ယွၤမၤဒၢက့ၤတၢ်စံၣ်ညီၣ်, တၢ်သ့တၢ်လၢာ်, မၤဒၢက့ၤတၢ်တီတၢ်လိၤစ့ၢ်ကီးဧါ. ကစၢ်ယွၤန့ၣ် တမၤဒၢက့ၤတၢ်ဘၣ်, စီၤယိၤဘးဧၢ. အဆၢဖိ 4 အံၤန့ၣ် နဖိနလံၤမ့ၢ်မၤကမၣ်ဘၣ်လံအီၤဒီး အဝဲဒၣ်ညိကွံာ်အီၤဆူတၢ်ဒဲးဘးအစုပူၤဒီးခဲကနံၣ်, အခီပညီ နဖိနလံၤစ့ၢ်န့ၣ် ဘၣ်သ့ၣ်သ့ၣ်ကမၤတၢ်ဒဲးဘးအဃိ နဖိနလံၤခဲလၢာ်ခဲဆ့န့ၣ်လီၤ. အခီပညီန့ၣ်န့ၣ် ကလံၤဟဲဆံးလီၤပီၢ်တဘျီဃီဒီးသံခဲလၢာ်ခဲဆ့, ဒီးခဲကနံၣ်အံၤနမ့ၢ်ဃုယွၤဂီၤဂီၤ, ဒီးဃ့ကညးတၢ်သ့တၢ်လၢာ်, ဒီးနမ့ၢ်စီဆှံဒီးတီလိၤဒီး ကဖုးသံနီၣ်မးလၢနဂီၢ်ခဲအံၤ, ကစၢ်ယွၤကဖုးသံနီၣ်ထီၣ် ဒီးမၤဘီၣ်မၤညီထီၣ် နအိၣ်နဆိးအလီၢ်တီအလီၢ်လိၤလိၤန့ၣ်လီၤ. နခီၣ်ထံးမ့ၢ်ဆံးဘၣ်ဆၣ်ဒီး နလီၢ်ခံန့ၣ် ကဒိၣ်ထီၣ်ဒိၣ်မးလီၤ. အဃိသတးန့ၣ်န့ၣ်ဒီး ခဲအံၤန့ၣ် နလီၤမုၢ်လီၤပီၢ်လၢာ်အံၤ, နဆံးလီၤစှၤလီၤလၢာ်အံၤ, ဘၣ်ဆၣ်က့န့ၣ် ပီၢ်ယၢ်လီၤက့ၤနသး, နမ့ၢ်ဆံးအခဲအံၤဘၣ်ဆၣ် လၢခံဒ်လၢညါအသိးန့ၣ်ဒီး နကဒိၣ်ထီၣ် နကဘီၣ်ထီၣ်ညီထီၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. အဝဲအံၤန့ၣ်ကတိၤတၢ် ဒ်လၢအခီပညီန့ၣ် ယွၤအကျဲအိၣ်ဝဲအသိး, စီၤဘံလတၢ်ထံၣ်ဝဲဒ်ယွၤအကျဲအိၣ်ဝဲအသိး အဝဲကတိၤတၢ်အံၤန့ၣ်လီၤ. တၢ်မၤလိခံမံၤ သံကွၢ်ပှၤစိၤလၢခီၣ်ထံး ကသိးကတဲဘၣ်နၤစံး, ပှၤလၢအခီၣ်ထံးစဲန့ၣ် အတၢ်အိၣ်မူ အတၢ်စံၣ်စိၤတဲစိၤဒီး သံကွၢ်ယဲစ့ၢ်ကီးဒီး နမ့ၢ်သံကွၢ်နကထံၣ်ဘၣ်ဒ်လဲၣ် ပှၤတီပှၤလိၤန့ၣ် ဘၣ်ဆိၣ်ဂ့ၤဒ်န့ၣ်စ့ၢ်နီၤ. ကသိးကတဲဘၣ်နၤစံး, အဝဲသ့ၣ်ကသိးနၤ တၢ်စံၣ်ဃဲၤတဲဃဲၤ အတၢ်အိၣ်အသးဖီခိၣ်န့ၣ် သံကွၢ်ယဲစ့ၢ်ကီးဒီး အဆၢဖိ 8 ပလၢ 10 န့ၣ်နီၤ, အဂ့ၢ်ဒ်အံၤ, သံကွၢ်ပှၤလၢအစိၤလၢအခီၣ်ထံး ဒီးကတဲာ်ကတီၤနသး, ဒ်သိးနကဃုတၢ်ဘၣ်ဃးဒီးအပၢ်တဖၣ်တက့ၢ်. အဂ့ၢ်ဒ်အံၤ, ပမ့ၢ်ပှၤလၢမုၢ်မဆါတနံၤညါ တသ့ၣ်ညါဘၣ်တၢ်နီတမံၤဘၣ်. အဂ့ၢ်ဒ်အံၤ, ပမုၢ်နံၤတဖၣ်လၢဟီၣ်ခိၣ်ချၢအံၤ မ့ၢ်တၢ်ကဒုလီၤ. ကသိၣ်လိနၤ ဒီးကစံးဘၣ်တဲဘၣ်နၤ, ဒီးဒုးထီၣ်ဖျဲးတၢ်ကတိၤလၢနသးကံၢ်ပူၤတမ့ၢ်ဘၣ်. အဃိသတးန့ၣ်ဒီး စီၤယိၤဘးဧၢ, တဘၣ်အိၣ်မူဒ်နတၢ်ဆိကမိၣ် နတၢ်ထံၣ် နတၢ်ပာ်သူၣ်ပာ်သး သံကွၢ်က့ၤ ပှၤလၢအခီၣ်ထံး ပှၤလၢအစိၤယဲန့ၣ်အိၣ်မူ အဝဲသ့ၣ်ကတဲဘၣ်နၤ ဒီးနသးညါပူၤန့ၣ် နကနၢ်ပၢၢ်ထီၣ်က့ၤတၢ်အံၤန့ၣ်လီၤ. အဝဲအံၤန့ၣ် မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် ကပံာ်တအိၣ်ဆှဲတမဲ, ကပံာ်မ့ၢ်တအိၣ်အဃိသတးန့ၣ် ဆှဲတမဲထီၣ်ဘၣ်. အသးပ့ၤနီၣ်ယွၤဟးဂီၤကျဲ အဃိသတးန့ၣ်န့ၣ်ဒီး အခဲအံၤ တၢ်ဆူးတၢ်ဆါကဲန့ၣ် ဟဲမဲထီၣ် နသးပ့ၤနီၣ်ယွၤ, အဝဲန့ၣ် အခီၣ်ထံးအကပံာ်န့ၣ်အိၣ်ဒၣ် တၢ်သးပ့ၤနီၣ်ယွၤဒီး အခီပညီ တၢ်ကီတၢ်ခဲတၢ်နးတၢ်ဖှီၣ်ကဲန့ၣ် ဟဲမဲထီၣ် ကပံာ်တအိၣ် ဆှဲတမဲ သးပ့ၤနီၣ်ယွၤ ဟးဂီၤကျဲ, တၢ်ဟးဂီၤန့ၣ် မဲထီၣ်ဝဲဒၣ် လၢနကျဲအပူၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 11 ပလၢ 19 လီၤ. အဝဲအံၤန့ၣ်န့ၣ် စီၤဘံလဒၣ်ကတိၤတၢ်လၢန့ဆၢၣ်အဖီခိၣ်, တၢတမံၤန့ၣ် စီၤဘံလဒၣ်ကတိၤတၢ်လၢယွၤ God's character န့ၣ်, ယွၤအတၢ်တီတၢ်လိၤအသကဲးပဝးအဖီခိၣ်, ခံခါတခါန့ၣ် စီၤဘံလဒၣ်ကတိၤတၢ်လၢဘၣ်ဃးဒီးမိၢ်ပၢ်ဖံဖု စိသ့ၣ်တဖၣ်အဖီခိၣ် သၢခါတခါန့ၣ်န့ၣ် န့ဆၢၣ်အတၢ်အိၣ်သးအဖီခိၣ် ကပံာ်တအိၣ်န့ၣ် ရှဲတမဲထီၣ်ဘၣ်. အဝဲန့ၣ် အဆၢဖိ 11 ပလၢ အဆၢဖိ 11 ပလၢ 19 န့ၣ်လီၤ. ကပံာ်တအိၣ်ဘၣ်ဒီး ဆှဲကိမ့ၢ်မဲထီၣ်ဘၣ်ကသ့ဧါ, ထံတအိၣ်ဘၣ်ဒီး ဆှဲထံအဟူမဲထီၣ်ဘၣ်ကသ့ဧါ. အဝဲပတဲဒၣ်လၢ papyrus ဝဲနီၤ, လၢကီၢ်အဲၤကူပတူးဒီး Egypt ညါပူၤဒီး တၢ်ဝဲဆှဲမဲထီၣ် တၢ်တဖဲးကွံာ်ဘၣ်ဒီး အိၣ်ဒံးဒၣ်လၢအသံကစဲးအဖၢမုၢ်ဒီး လၢကယဲၢ်နီၣ်ဧိၤမံၤဧိၤအမဲာ်ညါန့ၣ် လီၤညွံးကွံာ်ဝဲလီၤ. တၢ်လၢ ဆှဲဝဲဆှဲန့ၣ်န့ၣ် အိၣ်လၢထံကျါ, နမ့ၢ်တကျီဘၣ်ဆၣ်န့ၣ် ထံမ့ၢ်လီၤသံးန့ၣ် တၢ်ဝဲဆှဲန့ၣ် အခီ နတဖဲးကွံာ်အီၤ နတမၤဟးဂီၤမနုၤဘၣ်, ထံမ့ၢ်လီၤသံးဒီးအတၢ်ဒၣ်ဝဲန့ၣ် တၢ်ဝဲဆှဲန့ၣ် တၢ်မုာ်တၢ်ဘိဆှဲန့ၣ် လီၤညွံးကွံာ်ဝဲလီၤ. အဆၢဖိ 13 န့ၣ်, ကယဲၢ်ပှၤလၢအသးပ့ၤနီၣ်ယွၤခဲလၢာ်အကျဲန့ၣ်မ့ၢ်ဒ်န့ၣ်အသိး, ဒီးပှၤလီတၢ်ဖိအတၢ်မုၢ်လၢ်ကတုၤလၢတၢ်ဟးဂီၤဒ်န့ၣ်အသိးလီၤ. အခီပညီ နတၢ်အိၣ်မူန့ၣ်န့ၣ် တမ့ၢ်လၢတၢ်တီတၢ်လိၤအဃိ နတၢ်မုၢ်လၢ်ဆှဲန့ၣ် ခဲအံၤဟးဂီၤကွံာ်လံ. အတၢ်မုၢ်လၢ်န့ၣ် ကဘၣ်တၢ်ဒီၣ်တဲာ်ကွံာ်အီၤ, ဒီးအတၢ်သန့ၤအသးအလီၢ်န့ၣ် မ့ၢ်ကပီၤအဒၢတဒၢလီၤ. ကသန့ၤအသးလၢအဟံၣ်, ဒီးအတၢ်တအိၣ်ဆၢထၢၣ်ဘၣ်, ကဟံးဃာ်ဝဲ, ဒီးအတၢ်တအိၣ်ကျၢၤဘၣ်. အခီပညီန့ၣ်န့ၣ် နတၢ်တီတၢ်လိၤမ့ၢ်တအိၣ်အဃိသတး နသန့ၤသးလၢနဟံၣ်စးတအိၣ်ကျၢၤဝဲဒၣ်, နဟံးဃာ် ဘၣ်ဆၣ်မ့ၢ်န့ၣ်ဒီး ကလီၤမုၢ်လီၤမၢ်နီၤ. သံကစဲးဝဲလၢမုၢ်အမဲာ်ညါ, ဒီးအဒ့ဒိးထီၣ်ဝဲလၢအတၤသၣ်အလီၢ်အပူၤလီၤ. အဂံၢ်အိၣ်ဝးတရံးတၢ်ပူၤ, ဒီးအိၣ်ဝဲဆိးဝဲလၢလၢၢ်ကျါလီၤ. ဘၣ်ဆၣ်ဒီး တၢ်မ့ၢ်မၤလၢာ်အီၤလၢအလီၢ်ပူၤဒီး အလီၢ်ပူၤ, ဒီးကသမၢအီၤ, ဒီးကစံး, ယတထံၣ်ဘၣ်နၤဘၣ်. အဃိသတးန့ၣ်ဒီး နသ့ဒိးထီၣ် နသ့မဲထီၣ်ဘၣ်ဆၣ်က့ ကယွၤမ့ၢ်သမၢကွံာ်နၤန့ၣ်ဒီး အဝဲ နစီကဖ့လၢာ်လီၤ. အဆၢဖိ 19 န့ၣ်စံးဝဲဒၣ်, ကွၢ်ကွၢ်, အဝဲန့ၣ် မ့ၢ်အကျဲအတၢ်သူၣ်ဖှံသးညီ, ဒီးတၢ်အဂၤကမဲထီၣ်လၢဟီၣ်ခိၣ်န့ၣ်လီၤ. အခီပညီန့ၣ်န့ၣ် အဝဲကလၢာ်ကွံာ်ဒီးတၢ်မုာ်တၢ်ဘိအဂုၤအဂၤဆၢန့ၣ် ကမဲထီၣ်ဝဲဒၣ်လၢအလီၢ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ် ယွၤဟံးဃာ်ပှၤလၢပှဲၤတီ မၤပှဲၤထးခိၣ်ဖှံသးညီ, ကစၢ်ယွၤဟံးဃာ်, ယွၤဟံးဃာ်ပှၤလၢပှဲၤတီ မၤပှဲၤထးခိၣ်ဖှံသးညီ, ပှၤလၢအတီအလိၤန့ၣ် ကစၢ်ယွၤကဟံးဃာ်အီၤဒီးကမၤပှဲၤအသးဒီးတၢ်သူၣ်ဖှံသးညီအံၤန့ၣ်လီၤ. အဆၢဖိ 20 ပလၢ 22 လီၤ. ကွၢ်ကွၢ်, ယွၤတညိကွံာ်ဘၣ်ပှၤအလၢပှဲၤဒီးတဟံးဃာ်ပှၤအတီအလိၤစုဘၣ်. ကမၤပှဲၤထီၣ်ဒံးနကိာ်ပူၤဒီးတၢ်နံၤ, ဒီးနထးခိၣ်ဒီးတၢ်သူၣ်ဖှံသးညီလီၤ. အဃိသတးန့ၣ် နမ့ၢ်ပီၢ်ယၢ်လီၤက့ၤနသး နခီၣ်ထံးမ့ၢ်ဆံးဘၣ်လၢခံန့ၣ် ကဒိၣ်ထီၣ်လီၤ. မ့ၢ်ပီၢ်ယၢ်လီၤက့ၤနသးဒီးလၢခံန့ၣ် ကစၢ်ယွၤကမၤပှဲၤက့ၤနၤ တၢ်သူၣ်ခုသးခုသူၣ်ဖှံသးညီလီၤ. အဆၢဖိ 20, ပှၤလၢအသးဟ့နၤ ကကူကသိးဒီးတၢ်မဲာ်ဆှး, ဒီးပှၤတီတလိၤအဒဲန့ၣ် တအိၣ်လၢၤဘၣ်. အဃိသတး နမ့ၢ်အိၣ်မူက့ၤလၢတၢ်တီတၢ်လိၤအပူၤန့ၣ်ဒီး တၢ်တတီတလိၤဆၢန့ၣ် တအိၣ်ဘၣ်လၢနဂီၢ်လၢၤဘၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့အီၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တဘျီတခီၣ်န့ၣ် ပအိၣ်မူဝဲဒၣ်လၢယွၤအတၢ်တီတၢ်လိၤအပူၤ, တဘျီတခီၣ်န့ၣ် ပအိၣ်မူဝဲဒၣ်လၢန့ဆၢၣ်အတၢ်အိၣ်အသး, ဒီးမိၢ်ပၢ်ဖံဖုအတၢ်စံၣ်ဃဲၤတဲဃဲၤအပူၤလီၤ. တၢ်လၢပကဘၣ်အိၣ်ဝဲ လၢမုၢ်မဆါတနံၤအံၤန့ၣ် မ့ၢ်ဒၣ်လၢပကစၢ်သးဘိယ့ၣ်ၡူးခရံာ်အပူၤ, တၢ်နာ်ကစၢ်ယွၤအလၢအပှဲၤပူၤလီၤ. တၢ်စံၣ်စိၤတဲစိၤသ့ၣ်တဖၣ်မၤအသး ယၤခီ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 ဒီးတၢ်အမုာ်တအိၣ်ဘၣ်. လၢတၢ်န့ၣ်အဃိကစၢ်ဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် ဒ်သိးပကသန့ၤအသးလၢ ကစၢ်ယွၤအလၢအပှဲၤပူၤကသ့ဒၣ်ဝဲန့ၣ်, မၤစၢၤက့ၤ ပှၤကလုာ်ပှၤကညီဒီးကလုာ်အဂုၤအဂၤ, ပှၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ် တၢ်သူၣ်လီၤဘှံးသးလီၤတီၤ, ပှၤဘၣ်အိၣ်လၢခိၣ်ပူၤ ပှၤဘၣ်အိၣ်လၢတၢ်စၢဃာ် ပှၤဘၣ်အိၣ်လၢတၢ်ဆူးတၢ်ဆါ, ကစၢ်ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ မၤဘျါက့ၤပှၤ ဒီးခုကယာ်က့ၤပှၤ ဒီးဒုးထံၣ်က့ၤပှၤ လၢနတၢ်တီတၢ်လိၤ နတၢ်အုၣ်က့ၤခီၣ်က့ၤ နတၢ်စီတၢ်ဆှံ နတၢ်သူၣ်ခုသးခုတက့ၢ်န့ၣ်, ပဃ့သးနၤခဲလၢာ်လၢခရံာ်ကစၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ ဟံးန့ၢ်လီၤဆိကဲက့ၤ